Hello hello ဂီၤလၢအဂ့ၤနီၤ, ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ, တမုာ်သကိး ပှၤကွၢ်တၢ်ဖိကိးဂၤဒဲး, ဒီး ဆၢကတီၢ်နၤခဲန့ၣ် လၢယိၤအံၤန့ၣ် ဃုလါဘဲ, ဃုလါ 14 သီ, 2026 နီၤ, ယသးအိၣ်ဟဲဒုးကနၣ်ယဒီပုၢ်ဒီဝဲၢ်ဘၣ်ဃးလၢ Karen Radio တၢ်ကစီၣ်ဖိတခါနီၤ, နာ်က့န့ၣ် ယကနၣ်တၢ်ကတိၤ ဒီးယကတဲ, ယကနၣ်ဒီးယကတဲဒ်အီၤဒီးပှၤ debate တခါန့ၣ် ဘၣ်ဆၣ်သနာ်က့န့ၣ် ယတ debate ဘၣ်, ယတ debate ဘၣ်မး အိၣ်ဒၣ်လၢ ပကဟဲဒိကနၣ် ဒီးယကတဲဘၣ်ဃးလၢတၢ်ဂ့ၢ်တခါန့ၣ် အဘၣ်ထဲလဲၣ်အကမၣ်ထဲလဲၣ် တဆဲးတမှဲမး ယကဟဲသီသးဝံၣ်ဖးဒ်န့ၣ်လီၤ. ပကလဲၤကနၣ်ဆိနီၤ. ဟီၣ်ဖိလ့ၣ်ဟီၣ်ကဝီၤပူၤ ဒ်သိးတၢ်မၤလိမၤလီၤ တၢ်မၤစှၤမၤပယွဲ တရူးကလုာ်အတၢ်ဒိၣ်စိသုတဟဲနုာ်လီၤအိၣ်တဂ့ၤအဂီၢ်န့ၣ် မူဒါအိၣ်ဝဲလၢကညီဖိခဲလၢာ်ကဟံးသကိးမူဒါ တြီဆၢမၤလီၤမၢ်သကိးတၢ်အၢတၢ်သီသ့ၣ်တဖၣ်အံၤ တဲာ်တဲာ်ဖျုးဖျုးအဂ့ၢ်န့ၣ် ကညီပိာ်မုၣ်ကရၢ KWO ထုးထီၣ်လံာ်ဆီတခူဝဲဖဲတနံၤအံၤ ကီၢ်သူလ့ၤမုၢ်လံၤဆၢက့ၤယဲၢ်ပူၤန့ၣ်လီၤ. ကီၢ်သူလ့ၤမုၢ်နံၤလၢကီၢ်ခိၣ်စီၤဘးအူကၠံဃုာ်ဒီး ကညီတၢ်ပၢၢ်ဆၢခိၣ်နၢ်တဖၣ် ဘိးဘၣ်ရၤလီၤတ့ၢ်ဝဲဖဲအပူၤကွံာ် 1949 နံၣ် လါယူၤ 14 သီအံၤန့ၣ် တနံၤအံၤပှဲၤထီၣ်ဝဲဒၣ် 77 ဂီၤတဝီလံန့ၣ်လီၤ. လၢကီၢ်သူလ့ၤမုၢ်နံၤဆၢက့ၤပှဲၤထီၣ်ဝဲ 77 ဂီၤတဝီအံၤအဖီခိၣ်န့ၣ် ယအဲၣ်ဒိးတဲဝဲဒၣ်ဘၣ်ဃးလၢ ကီၢ်သူလ့ၤမုၢ်နံၤ အပှဲၤထီၣ်ဝဲဒၣ် 77 ဂီၤနီၤ, ဘၣ်ဃးလၢကီၢ်ဘးအူကၠံ, ကီၢ်ခိၣ်ဘးအူကၠံအတၢ်ပာ်ပနီၣ်န့ၣ်ဒီး ကညီပိာ်မုၣ်ကရၢ ဒီး KRC တၢ်ကစီၣ်တခါပာ်ဖျါဝဲဒၣ်အသိးန့ၣ် အဃိသတးဒီး ဘၣ်ဃးလၢကီၢ်သူလ့ၤမုၢ်နံၤန့ၣ် လၢညါန့ၣ် ပတမၤသိးဖျါထီၣ်ဘၣ်, ဒီးတၢ်တပာ်ပနီၣ်အီၤဘၣ်, ဒီးတမံၤတမံၤဟီဒုးန့ၣ် အခဲဟီဒုးဒီး ဟဲက့ၤအိၣ်ဖျါဒၣ်က့ၤလံ, ဟဲက့ၤအိၣ်ဖျါဒၣ်က့ၤလံ. ယဆိကမိၣ်သးလၢ ပပှၤကညီဖိသ့ၣ်တဖၣ်န့ၣ် အိၣ်လၢလီၢ်ယံၤလီၢ်ဘူးခဲလၢာ်န့ၣ် ကသ့ၣ်ညါဝဲ ဘၣ်ဃးလၢတၢ်ဂ့ၢ်တခါအံၤန့ၣ်, ဘၣ်ဃးလၢကီၢ်သူလ့ၤမုၢ်နံၤတၢ်သဘျ့ အဃိဒီး နၤယၤကိးဂၤဒဲးန့ၣ် ပကဘၣ်ပာ်သူၣ်ပာ်သး ဒီးပကဘၣ်ဃုဝဲသ့ၣ်ညါက့ၤ, သနာ်က့ဒီးပကလဲၤကဒီးဆူညါတခါလီၤ. လီၢ်ခၢၣ်သးကညီပိာ်မုၣ်ကရၢ KWO ထုးထီၣ်ဝဲလံာ်တၢ်ဆၢဂ့ၤဆၢဝါတဘ့ၣ်ဆူကညီဖိခဲလၢာ်အဂီၢ်အံၤန့ၣ်လီၤ. ဒ် KWO လံာ်တၢ်ပာ်ဖျါအပူၤအသိးန့ၣ် မ့ၢ်ကီၢ်သူလ့ၤမ့ၢ်ဝဲမံၤလုၢ်ဒိၣ်ပှ့ၤဒိၣ်လၢ မိၢ်ပၢ်ဖံဖုဟ့ၣ်န့ၢ်သါပှၤ အိၣ်ဝဲဒၣ်ဒီးအခီပညီ တၢ်မုၢ်လၢ်ကွၢ်စိလၢကီၢ်အံၤကပူၤဖျဲးဝဲဒီးတၢ်အၢတၢ်သီ န့ၢ်သါပှၤ အိၣ်ဝဲဒၣ်ဒီးအခီပညီ တၢ်မုၢ်လၢ်ကွၢ်စိလၢကီၢ်အံၤကပူၤဖျဲးဝဲဒီးတၢ်အၢတၢ်သီ တၢ်သံၣ်သူမီၤကျၢ် မ့ၢ် ဒီး ပသရၣ်မုၣ်တဂၤအံၤတဲဒၣ်န့ၣ် အဘၣ်, ဘၣ်ဆၣ်သနာ်က့န့ၣ် လၢအပူၤကွံာ်န့ၣ် ကီၢ်သူလ့ၤန့ၣ် အလဲၤအိၣ်ဖဲလဲၣ်, ယအဲၣ်ဒိးသံကွၢ်တၢ်ကနၣ်တခါ, နာ်က့န့ၣ် ဘၣ်မနုၤအဃိနာ်က့ တဲဖျါဒၣ်က့ၤဘၣ်ဃးလၢကီၢ်သူလ့ၤသ့ၣ်တဖၣ်လဲၣ်, အဃိန့ၣ် ဒီးလၢပခိၣ်ပနၢ်တနီၤအကျါန့ၣ် တဲဝဲဒၣ်လၢဘၣ်ဃးလၢကီၢ်သူလ့ၤန့ၣ် ပတသ့ၣ်ညါဘၣ်, ဒီးပှၤတနီၤစ့ၢ်ကီးန့ၣ် တဲဝဲဒၣ်လၢဘၣ်ဃးလၢကီၢ်သူလ့ၤန့ၣ် ပတသ့ၣ်ညါဘၣ်. အဃိန့ၣ် အခဲခဲန့ၣ် ပကီၢ်သူလ့ၤန့ၣ် ဟဲက့ၤဖျါဒၣ်က့ၤ, ဟဲက့ၤဖျါဒၣ်က့ၤလံအဃိသတးဒီး ပဝဲဒၣ်ပကညီဖိသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သး လၢကီၢ်သူလ့ၤသ့ၣ်တဖၣ်န့ၣ်, အဃိန့ၣ် ပှၤတနီၤန့ၣ်တဲဝဲဒၣ်ဒ် ပှၤကညီဖိန့ၣ် အတၢ်န့ၢ်သါတအိၣ်ဘၣ်, ပှၤကညီဖိန့ၣ် အထံအကီၢ်တအိၣ်ဘၣ်, ဒီးပှၤကညီဖိန့ၣ် တၢ်ကပာ်ပနီၣ် ဒ်အပှၤတကလုာ်အသိးန့ၣ် တအိၣ်ဘၣ်, မ့ၢ် အန့ၣ်ခီဖျိသးလၢပနီၢ်ကစၢ်တဂၤတၢ်ဆိကမိၣ်အဃိသတးဒီးပတဲဒီးတၢ်, ဘၣ်ဆၣ်သနာ်က့န့ၣ် တၢ်လၢပတဲန့ၣ် ကဘၣ်မ့ၢ်လၢပှၤအဂၤအဂီၢ်, အခဲန့ၣ် ပကဆဲးကနၣ်ကဒီးသရၣ်မုၣ်တဂၤတၢ်တဲကဒီးဆူညါတပတီၢ်ဒီး အလီၢ်အိၣ်သပှၢ်ကတၢၢ်လၢ ပကဘၣ်သူၣ်ထီၣ်က့ၤဝဲဒၣ်ကီၢ်သူလ့ၤလၢအပှဲၤဝဲဒီးတၢ်တီတၢ်လိၤ တၢ်စီတၢ်ဆှံ ပူၤဖျဲးဒီးတၢ်အၢတၢ်သီသ့ၣ်တဖၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. မ့ၢ် ပကဘၣ်သူၣ်အီၤက့ၤကီၢ်သူလ့ၤလၢအပူၤဖျဲးဒီး တၢ် ပတဲမး တၢ်လၢတဖီသဲစးသ့ၣ်တဖၣ် ပကဘၣ်သူၣ်အီၤက့ၤပကီၢ်သူလ့ၤလၢတၢ်တီတၢ်လိၤတၢ်စီတၢ်ဆှံနီၤ. အဝဲန့ၣ်တမ့ၢ်ယတဲမးမး သရၣ်မုၣ်ဂၤန့ၣ်တဲလီၤ. နာ်က့န့ၣ် ယအဲၣ်ဒိးတဲဒ်တခါ စးထီၣ်န့ၣ်လၢ ပတဲမး သုးက့ 1 ဒီးတုၤလၢသုးက့ 7, သုးက့ 7 ဘ့ၣ်အပူၤန့ၣ် ပကဃုကွၢ်ကဒါက့ၤ ပသုးမုၢ်သံၣ်ဘိ ပခိၣ်ပနၢ်သ့ၣ်တဖၣ်န့ၣ် အဂဲၤလီၤတၢ် လၢတၢ်န့ၣ် 70 ဘျဲၣ်အတီၢ်ပူၤန့ၣ် ဟီၣ်ကဝီၤအတၢ်တိာ်စိန့ၣ်မ့ၢ်တၢ်မနုၤလဲၣ်. နာ်က့တဲန့ၣ် ပကဘၣ်ဃုကသ့ၣ်ညါကဒါက့ၤတၢ်တခါန့ၣ် ဘၣ်မနုၤအဃိလဲၣ်န့ၣ် ဟီၣ်ကဝီၤအတၢ်တိာ်စိ ပမ့ၢ်တဃုကသ့ၣ်ညါဘၣ်အဃိသတးဒီး ပှၤလၢအမၤတၢ်လၢ ထံကီၢ်ဒီးအပှၤကလုာ်အဂီၢ်န့ၣ် အမ့ၢ်တၢ်ကလီကလီလီၤ. တၢ်လၢယအဲၣ်ဒိးတဲန့ၣ်ဒ်န့ၣ်တခါ, ဘၣ်မနုၤအဃိလၢမ့ၢ်တၢ်ကလီကလီလဲၣ်န့ၣ် ပပှၤကညီပပှၤကလုာ်သ့ၣ်တဖၣ်န့ၣ် ဒီးကလုာ်ဒူၣ်သ့ၣ်တဖၣ်လၢအိၣ်လၢကီၢ်တဘ့ၣ်အံၤအပူၤအံၤန့ၣ် ကီၢ်လါအပူၤအံၤန့ၣ် ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်မၤတရီတပါ ဒီးဘၣ်တၢ်ဒုးဒွဲၣ်အီၤ. ဘၣ်ဆၣ်သနာ်က့န့ၣ် ပတဲမးလၢ ကီၢ်တဘ့ၣ်အံၤအပူၤအံၤန့ၣ် ပှၤလၢ အမျးကယၤအါလၢကတၢၢ်န့ၣ် မ့ၢ်ဝဲဒၣ်ပဝဲဒၣ်ပပှၤကညီဖိ, ပပှၤကညီဖိ. ဘၣ်ဆၣ်သနာ်က့န့ၣ် ဘၣ်မနုၤဃိလၢပပှၤကညီဖိန့ၣ် တန့ၢ်ပၢဝဲတၢ်ဘၣ်လဲၣ်. ခီဖျိသးလၢ ကီၢ်လၢလၢပှဲၤဒီးတၢ်တီတၢ်လိၤ, ကီၢ်လၢလၢပှဲၤဒီးတၢ်အဲၣ်တၢ်ကွံန့ၣ် ခီဖျိလၢတၢ်အဲၣ်တၢ်ကွံတအိၣ်ဘၣ်, တၢ်တီတၢ်လိၤတအိၣ်လၢၤဘၣ်အဃိသတးဒီး ပကီၢ်အံၤန့ၣ် အကဲထီၣ်ပှၤဂၤကီၢ်, မ့ၢ်ဧါ, ပကီၢ်အံၤန့ၣ် ကဲထီၣ်ဝဲဒၣ်ပှၤဂၤကီၢ်. အဃိသတးဒီး အခဲခဲန့ၣ် တၢ်ကတိၤတဖျၢၣ်တရၣ်မုၣ်တဂၤ ဟဲတဲထီၣ်အဃိသတးဒီး ယကနၣ်တဘျီခံဘျီသၢဘျီမးဒီး ယအဲၣ်ဒိးဟဲတဲဖျါဒၣ်က့ၤလၢဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်အကျါ ကြၢးပာ်သူၣ်ပာ်သးဒ်န့ၣ်မး. ဒ်သိးကီၢ်သူလ့ၤအံၤ မ့ၢ်ဝဲမံၤတဖျၢၣ်လၢအဘၣ်ဃးဒီးဟီၣ်ခိၣ်ကပံာ် တၢ်အိၣ်တၢ်ဆိးလီၢ်ကျဲတကးဒံးဘၣ်, ဒ်ပမ့ၢ်ကညီတကလုာ်အသိး ပအိၣ်ဒီးတၢ်စံၣ်ညီၣ်ပၢလီၤသးဒၣ်ပဝဲဒီး ကီၢ်ရ့ၣ်သုးက့နွံဘ့ၣ်လၢကညီဖိအိၣ်ဆိးဝဲဒၣ်အံၤန့ၣ် မ့ၢ်ဝဲကညီဖိအဟီၣ်ခိၣ်တၢ်လီၢ်တၢ်ကျဲတၢ်န့ၢ်သါအဂ့ၢ်န့ၣ် KWC စ့ၢ်ကီးဝဲဒၣ်န့ၣ်လီၤ. မ့ၢ် ကီၢ်ရ့ၣ်နွံဘ့ၣ် သုးက့နွံဘ့ၣ် ဒီးပကညီဖိကစံၣ်ညီၣ်ပၢလီၤအသး ကသ့ကန့ၢ်အဂီၢ်န့ၣ် ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်န့ၣ် ကဘၣ်ပာ်ဖှိၣ်မၤသကိးတၢ် ဒီးကဘၣ်သူၣ်ထီၣ်ဒၣ်က့ၤ ကီၢ်သူလ့ၤမ့ၢ် ဘၣ်ဆၣ်သနာ်က့န့ၣ် တၢ်လၢတၢ်တဲ တၢ်လၢပတဲအီၤဒီးတၢ်လၢပမၤန့ၣ် ကဘၣ်မ့ၢ်ဒၣ်တခါဃီလီၤ. ပတဲတမျိုး ပမၤတမျိုးန့ၣ် တကဲထီၣ်ဘၣ်, တကဲထီၣ်ဘၣ်, ကဲထီၣ်တၢ်ကလီကလီလီၤ. ဘၣ်မနုၤဃိလၢယတဲဒၣ်ဒ်န့ၣ်လဲၣ်. ခဲခဲန့ၣ် ပှၤလၢအဖီၣ်ထီၣ်တၢ်စုကဝဲၤ ဒီးပှၤလၢအဖၢၣ်ဆၢတၢ်သ့ၣ်တဖၣ် လၢမနုၤအဂီၢ်လဲၣ်. လၢမနုၤအဂီၢ် သနာ်က့န့ၣ် ယကတဲဒ်အံၤတခါ, မ့ၢ်ဘၣ်ဒီးတူၢ်လိာ် မ့ၢ်တဘၣ်ဒီးတူၢ်လိာ်တဂ့ၤ. ပှၤတနီၤန့ၣ် အအဲၣ်ဝဲဒၣ် ပဖုဘီ, ပှၤတနီၤန့ၣ် အအဲၣ်ဝဲဒၣ်ပဖုဘီ, ပှၤတနီၤန့ၣ် အအဲၣ်ဝဲဒၣ်ပဖုနဒါ, ပှၤတနီၤန့ၣ် အအဲၣ်ဝဲဒၣ်ပဖုကွဲၤထူဝ့, ပှၤတနီၤန့ၣ် အအဲၣ်ဝဲဒၣ်ပဖုပိာ်ထူစ့ဖိ မ့ၢ်ဧါ. သနာ်က့န့ၣ် တၢ်လၢယအဲၣ်ဒိးတဲအီၤန့ၣ် တမ့ၢ်ဒ်န့ၣ်ဘၣ်. တၢ်မၤလၢပမၤန့ၣ် ဒီးတၢ်အီၣ်လၢပအီၣ်န့ၣ် တၢ်လဲၤလၢပလဲၤန့ၣ် တၢ်မၤတခါလၢယမၤအံၤန့ၣ် တမ့ၢ်လၢယမၤလၢ ပဖုနဒါအဂီၢ်ဘၣ်. တၢ်မၤတခါလၢယမၤအံၤန့ၣ် တမ့ၢ်လၢယမၤလၢပဖုဘီကၠီၤဟဲအဂီၢ်ဘၣ်. တၢ်မၤတခါလၢယမၤအံၤ တမ့ၢ်လၢယမၤလၢပဖုကွဲၤထူဝ့အဂီၢ်ဘၣ်. တၢ်မၤတခါလၢယမၤအံၤန့ၣ် တမ့ၢ်လၢယမၤလၢ ပဖုပိာ်ထူစ့ဖိအဂီၢ်ဘၣ်. တမံၤအံၤန့ၣ် တၢ်မၤတခါလၢယမၤအံၤန့ၣ် ကဘၣ်မ့ၢ်တၢ်မၤလၢယပှၤကလုာ်ဒီတကလုာ်ညါအဂီၢ်. အဝဲန့ၣ်န့ၣ် ပဆိကမိၣ်သကိးမး ယတၢ်တဲတဖျၢၣ်န့ၣ် အဘၣ်အကမၣ်နီၤ. မ့ၢ်မနုၤအဃိလဲၣ်န့ၣ် နၤယၤကိးဂၤဒဲးန့ၣ် ပမူပဒါအိၣ် လၢပကဘၣ်မၤတၢ်, ပကဘၣ်မၤပပှၤကလုာ်အတၢ်ဖံးတၢ်မၤ, ဒီး ပှၤလၢအိၣ်လၢထံဒိၣ်ကီၢ်လဲၢ်အပူၤ, လၢထံသၢဘ့ၣ်ကီၢ်သၢဘ့ၣ်အပူၤန့ၣ် အိၣ်ဘၣ်လၢ တၢ်သူၣ်မံသးမံ, အိၣ်ဘၣ်လၢတၢ်သဘျ့အဖီခိၣ်, ဒီးအိၣ်ဘၣ်လၢတၢ်ကဟုကယာ်အဖီခိၣ်. ဘၣ်ဆၣ်သနာ်က့န့ၣ် မ်သုတမ့ၢ်ပှၤလၢ အကတိၤဒုးဒွဲၣ်တၢ်ဘၣ်. မ်သုတမ့ၢ်ပှၤလၢအတဲတရီတပါတၢ်လၢ ပပှၤကညီဖိသ့ၣ်တဖၣ်န့ၣ် မ်သုတကဲတၢ်လီၤဖးတဂ့ၤ. ဒီးတဝီအံၤန့ၣ် ဟဲက့ၤ ယဟဲက့ၤကနၣ်ဒၣ်ယဘၣ်ဃးလၢ Karen Radio လၢအမ့ၢ်ဝဲဒၣ် KTC တၢ်ကစီၣ်သန့တခါန့ၣ် မ့ၢ်တၢ်ကစီၣ်လၢအမုာ်လီၤ. အဃိန့ၣ် ယအဲၣ်ဒိး မ့ၢ်တၢ်ကစီၣ်လၢအမုာ်အဃိဒီး ယသးတမံထဲလၢယနီၢ်တဂၤ တၢ်ဒိကနၣ် တၢ်ကစီၣ်တခါအဖီခိၣ်အဃိဒီး ယအဲၣ်ဒိးလၢယဒီပုၢ်ဝဲၢ်သ့ၣ်တဖၣ်န့ၣ် ကကနၣ်သကိးဝဲဒၣ်ဒီးယၤ ဒီးပကသီသးသကိး. သနာ်က့ဒ်သိးဒီး ပသရၣ်မုၣ်တဂၤလၢအတဲလီၤတၢ်လၢ KTC ခဲအံၤန့ၣ် သရၣ်မုၣ်အဂၤအံၤန့ၣ် အတၢ်တဲအသိးဒီးတၢ်ဖံးတၢ်မၤအသိးန့ၣ် ကမ့ၢ်ဝဲဒၣ်တၢ်တမံၤဃီလၢပဝဲဒၣ်ပပှၤကီၢ်သူလ့ၤဖိ ဒီး ပတဲမး ဒီထံဒီကီၢ်ညါအဂီၢ် ကသ့ဒၣ်ဝဲအဂီၢ်န့ၣ် ပခီဒိကနၣ်, ခီဒိကနၣ် ဒီးယကဟဲတဲတစဲးဖိ ခီဒိကနၣ်တဲတစဲးဖိ သနာ်က့န့ၣ် ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ် ဘၣ်ဆၣ်သနာ်က့န့ၣ် ခီဖျိလၢဘၣ်ယသူၣ်ယသးမုာ်အဃိဒီး ယအဲၣ်ဒိးဟဲပာ်ဖျါထီၣ်ဝဲဒၣ် လၢ ကီၢ်သူလ့ၤဟီၣ်ကဝီၤအံၤ ဘၣ်တၢ်ပၢပြးတီခိၣ်ရိၣ်မဲအီၤလၢ KNU ကညီဒီကလုာ်စၢဖှိၣ်ကရၢဘၣ်ဆၣ် တမ့ၢ်အိၣ်ထဲကညီကလုာ်တဒူၣ်ဧိၤဘၣ်ဒီး မ့မ့ၢ်တခီကလုာ်ဒူၣ်လၢအဂၤသ့ၣ်တဖၣ်အိၣ်ဆိးဝဲအါမးန့ၣ်လီၤ. လၢတၢ်န့ၣ်အဃိ ဒ်သိးကလုာ်ဒူၣ်သ့ၣ်တဖၣ်အံၤ ကပလၢၢ်ဘၣ်ဝဲလၢအိၣ်ဒီးတၢ်ခွဲးတၢ်ယာ်တၢ်ဒ်သိးထဲသိးအဂီၢ် တၢ်ဒုးအိၣ်ထီၣ်ဝဲ ကီၢ်သူလ့ၤတၢ်တၢပီၣ်တၢပီကီၣ်ကး KCC အံၤဒီး လၢတၢ်ပၢတၢ်ပြးအဂီၢ်စ့ၢ်ကီး တၢ်ဒုးအိၣ်ထီၣ်ဝဲ ကီၢ်သူလ့ၤပၢပြးကီၣ်ကး KGC အံၤန့ၣ်လီၤ. တၢ်ဆူၣ်လီၤသီကတီၢ်ပှၤကိးဂၤဒဲးလိၣ်လၢ ကဘၣ်ဒီသဒၢဝဲတၢ်ညၣ်ကူၣ်ဃာ်တၢ်ဆးလီၤ. ဒ်သိးတၢ်ညၣ်ကူၣ်ဃာ် ခိၣ်သၣ်ဃံဆါ ဟၢဖၢဆါအပူၤ နကတူၢ်ဘၣ်တုၤလၢနကသးပ့ၤနီၣ်သးအတကး စံးဃုာ်ဒီးဝဲၤကျိၤနွံဘိအိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကီၢ်သူလ့ၤလၢပအိၣ်ဆိးလၢအပူၤအံၤ အမ့ၢ်သုတဘၣ်အၢဘၣ်သီ ကပူၤဖျဲးဝဲဒၣ်ဒီးတၢ်လံၣ်တၢ်လီ တၢ်မၤလံၣ်မၤလီ တၢ်မၤစးမၤပယွဲဒီး တရူးကလုာ်အတၢ်ဒိၣ်စိသုတဟဲနုာ်လီၤအိၣ် အဝဲဒၣ်တဲတၢ်ကတိၤတဖျၢၣ်န့ၣ် ကြၢးပဆိကမိၣ် ကြၢးပပာ်သူၣ်ပာ်သး ပကညီအဟီၣ်ကဝီၤ ပသုးက့အဟီၣ်ကဝီၤ ကီၢ်ရ့ၣ်အဟီၣ်ကဝီၤန့ၣ် မ်သုတအိၣ်ဒီးတၢ်ဘၣ်အၢဘၣ်သီ တၢ်မၤပယွဲပဆါပှၤတဂ့ၤ. သနာ်က့န့ၣ် လၢယ Facebook န့ၣ် ယတီၣ်ဒီးဘၣ်ဃးလၢ ပဖုပဒိၣ်တဂၤ အတဲလီၤဝဲဒၣ်ဘၣ်ဃးလၢသုးက့ယဲၢ် လၢၡံးကိကိၣ်အတၢ်ဂ့ၢ်တၢ်ကျိၤလၢပှၤဆါဝဲဒၣ်ဟီၣ်ခိၣ်ကပ့ၤ ဒီးအဝဲဒၣ်ဘၣ်လဲၤဒီးဘၣ်စဲဝဲဒၣ်အမံၤအသၣ် အဃိန့ၣ် ပဝဲဒၣ်ပပှၤကညီဖိအံၤန့ၣ် တၢ်လၢအအိၣ်ဒီးပှၤန့ၣ် မ့ၢ်တၢ်မနုၤလဲၣ်. တၢ်ထူးတၢ်တီၤတအိၣ်ဒီးပှၤဘၣ်. မ့ၢ်ဧါ, တၢ်ကူၣ်ဘၣ်ကူၣ်သ့တအိၣ်ဒီးပှၤဘၣ်. ကျိၣ်စ့ဧိၤတအိၣ်ဒီးပှၤဘၣ်. တၢ်လၢအိၣ်ဒီးစ့န့ၣ် မ့ၢ်ဝဲဒၣ်ပတၢ်န့ၢ်သါအလီၢ်လၢမ့ၢ်ဝဲဒၣ်ဟီၣ်ခိၣ်ကပ့ၤလီၤ. ပတၢ်န့ၢ်သါအလီၢ်လၢမ့ၢ်ဝဲဒၣ်ဟီၣ်ခိၣ်ကပ့ၤလီၤ. ဘၣ်ဆၣ်သနာ်က့န့ၣ် ပဟီၣ်ခိၣ်ဝံၤအံၤန့ၣ် ပှၤလၢပဖီခိၣ်သ့ၣ်တဖၣ် အဝဲသ့ၣ်ဆဲးစးဒီး company ဆဲးစးဒီးကီၢ်ပဒိၣ်, ဒီးဟီၣ်ခိၣ်သ့ၣ်တဖၣ်န့ၣ် ကဲထီၣ်ဟီၣ်ခိၣ်တၢ်တီငါ, တုၤမ့ၢ်လၢနဟီၣ်ခိၣ်န့ၣ် ကဲထီၣ်တၢ်တီငါလံန့ၣ် ပဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်ဃးလၢဟီၣ်ခိၣ်တၢ်တီငါသ့ၣ်တဖၣ်, တီငါသးလၢကျိၤကျဲဒ်လဲၣ်. အဒိန့ၣ် ဟီၣ်ခိၣ်တဘ့ၣ်န့ၣ် ဟီၣ်ခိၣ်တအ့ကုၢ်န့ၣ် မ့မ့ၢ်လၢက့ယိၤန့ၣ် တနံၤန့ၣ် 1 ကလးဒီး 1 ကလး, အဒိအနိ, မ့မ့ၢ် 2 ကလးဒီး 2 ကလး. ဘၣ်ဆၣ်သနာ်က့န့ၣ် ဟီၣ်ခိၣ်လၢနကတီငါခဲအံၤန့ၣ် တမ့ၢ်လၢအအ့ကုၢ်လၢ တအ့ကုၢ်ခံအ့ကုၢ်, အအ့ကုၢ် 10 20 ဘၣ်, အအ့ကုၢ်လၢ 100 တုၤ 1000, 1000 တုၤ 1 ကလး. အဝဲန့ၣ် ဘၣ်မနုၤဃိလၢပတဲဒ်န့ၣ်လဲၣ်, လၢပတဲမးအပူၤကွံာ် မ့ၢ်လၢပဖုဘိၣ်မၠးအစိၤန့ၣ် ပတထံၣ်ဘၣ်လၢ ပတဲမး company သ့ၣ်တဖၣ်န့ၣ် အဟဲနုာ်လီၤဒီး ကသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်, ဒီးကဒုးအိၣ်ထီၣ်ဝဲဒၣ် မူးယစ်ဆေးဝါး လၢအမ့ၢ်ဝဲဒၣ်ကသံၣ်မူၤဘှီး, လၢအမ့ၢ်ဝဲဒၣ်ကသံၣ်လၢတဖီၣ်သဲစးဘၣ် လၢထီဒါက့ၤဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီန့ၣ် အိၣ်ဝဲဒၣ်, ဒီးလၢခံတပတီၢ်အံၤန့ၣ် ခီဖျိသးလၢပဖုဘိၣ်မၠး ပာ်တ့ၢ်ဝံၤဝဲဒၣ် အသုးမုၢ်သံၣ်ဘိ, အပာ်တ့ၢ်ဝံၤအပှၤကလုာ်, ပာ်တ့ၢ်ဝံၤအခိၣ်အနၢ်ဝံၤအလီၢ်ခံန့ၣ် ပထံၣ်ဘၣ်ကဒါက့ၤ ဖဲလၢ 2011, 2011, 2015, ဒီးတုၤလၢ 2026 န့ၣ် ပထံၣ်ဘၣ်, ပထံၣ်ဘၣ်တၢ်မနုၤလဲၣ် နီၣ်ဂံၢ်တၢန့ၣ် ပဝဲဒၣ်လၢသုးက့တဘ့ၣ်ဒီးတဘ့ၣ်အပူၤန့ၣ် ပသုးက့န့ၣ်အိၣ်ဝဲဒၣ်ပှဲၤဘ့ၣ်လဲၣ် ပကြၢးပသ့ၣ်ညါလီၤ ပမ့ၢ်ကညီဖိတမံၤဧါ, ပသုးက့တဘ့ၣ်ဒီးတဘ့ၣ်အပူၤန့ၣ် နီၣ်ဂံၢ်တၢန့ၣ် ပှၤခူၣ်ဝဲဒၣ်ထူ ပှၤခူၣ်လုၢ် ပှၤခူၣ်ခဲ ပှၤခူၣ်ထး, နီၣ်ဂံၢ်တၢ, နီၣ်ဂံၢ်ခံန့ၣ် ပှၤသူၣ်လီၤဆီလီၤဝဲဒၣ်ဘၣ်ဃးလၢ ကသံၣ်မူၤဘှီးသ့ၣ်တဖၣ်လၢ တဖီၣ် ဟီၣ်ခိၣ်ဒီဖျၢၣ် တၢ်သိၣ်တၢ်သီတၢ်ဘျၢဘၣ် အလဲၤတၢ်ယဲန့ၣ်, အဃိသတးဒီးခဲခဲအံၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် နကက့ၤဘှါစ့ဒၣ်က့ၤလၢ ဒ်သိးဒီးသရၣ်မုၣ်တဂၤတဲအသိးန့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤအဃိတမ့ၢ်တၢ်လၢအညီဘၣ်လဲၣ်, ခီဖျိခိၣ်နၢ်သ့ၣ်တဖၣ်န့ၣ် အအိၣ်ဒီးတၢ်အၢၣ်လီၤအီလီၤ ဒီးကီၢ်ပဒိၣ်, ဒီးထံဂၤကီၢ်ဂၤခိၣ်နၢ်, ဒီး company သ့ၣ်တဖၣ်ခိၣ်နၢ်, တမံၤဟီန့ၣ် အိၣ်ဒၣ်လၢ ပဝဲဒၣ်ထံဖိကီၢ်ဖိပပှၤကညီပကမျၢၢ်သ့ၣ်တဖၣ်န့ၣ် ပကဘၣ်ဂဲၤဆၢထၢၣ် ဒီးပကဘၣ်မၤစၢၤလိာ်ပသးလီၤ. မ့ၢ် အဃိသတးဒီးလၢပတၢ်ဂဲၤဆၢထၢၣ် ပကဘၣ်ထိၣ်ဟူးထိၣ်ဖိး ဒီးပကဘၣ်ဂဲၤလီၤတၢ်ခဲအံၤန့ၣ် တမ့ၢ်ထဲလၢ ပှၤတဂၤမၤတၢ်မၤအဃိဒီးအိၣ်ဝံၤတၢ်အမံၤတမံၤဘၣ်. ပှၤအါဂၤန့ၣ်ကဘၣ်ပာ်ဖှိၣ်လိာ်သး, ဒီးခဲခဲအံၤန့ၣ် ပတဲမး တၢ်လၢအဘံဘူကၠီၤဃာ်လၢပဝဲဒၣ်ပပှၤကညီဖိသ့ၣ်တဖၣ်အကျါန့ၣ်မ့ၢ်တၢ်မနုၤလဲၣ်. ပပှၤကညီဖိကဒဲကဒဲဘၣ်ကွၢ်ဆၢၣ်မဲာ်လိာ်သး, ပပှၤကညီဖိကဒဲကဒဲဘၣ်ခးသံခးဝီလိာ်သး, ပပှၤကညီဖိကဒဲကဒဲကတိၤဆါကတိၤဒုးဒဲးလိာ်သး. ဘၣ်မနုၤအဃိလၢယတဲဒ်န့ၣ် အခဲခဲန့ၣ် ပမ့ၢ်ကွၢ်လၢတၢ်ကစီၣ်အပူၤန့ၣ် ပကထံၣ်ဘၣ်. အဘူးကတၢၢ်န့ၣ် ပက့ၤကွၢ်က့ၤကီၢ်ရ့ၣ်တဘျုးဒွဲၣ်သုးက့လွံၢ် ခိၣ်နၢ်တနီၤန့ၣ် အတဲဝဲဒၣ်ဒ်လဲၣ် ဘၣ်ဃးလၢ KTLA န့ၣ် အဟီၣ်ခိၣ်အကပ့ၤ အဟီၣ်ကဝီၤတအိၣ်ဘၣ်, တၢ်လီၢ်တၢ်ကျဲတအိၣ်ဘၣ်. အဝဲန့ၣ်တမ့ၢ်ယတဲဘၣ်နီၤ, အဝဲန့ၣ်န့ၣ် ပဒိၣ်တဂၤန့ၣ် အတဲဝဲဒၣ်ဒ်န့ၣ်. ဒီးခံခါတခါန့ၣ် အတဲဝဲဒၣ်ဒ်လဲၣ် KTLA န့ၣ် ကန့ၣ်အဂဲၤဆၢထၢၣ်န့ၣ် အတခးပယီၤနီတဘျီဘၣ်. အက့ၤခးက့ၤအပှၤကလုာ်, အက့ၤခးက့ၤပှၤကညီ. သနာ်က့န့ၣ် ယကဟ့ၣ်အတၢ်ကတိၤအဒိတဖျၢၣ်လီၤ. နတဲလိာ်သးလၢနမ့ၢ်ပှၤအတီအလိၤ, ဒီးနတဲလၢနလဲၤကျဲန့ၣ် အတကမၣ်ဘၣ်, အဘၣ်ထီဘိလီၤ. ဘၣ်ဆၣ်သနာ်က့ နလဲၤလၢကျဲန့ၣ် နခီၣ်တဘၣ်တူၢ်ဘၣ်န့ၣ် အိၣ်ဧါ. မ့ၢ်ဧါ. အန့ၣ်တၢ်လၢယအဲၣ်ဒိးတဲဒ်န့ၣ်တခါ. သနာ်က့န့ၣ် ပထံၣ်ဘၣ် ပထံၣ်ဘၣ်လၢ ပကညီဒီကလုာ်စၢဖှိၣ်ကရၢ KNU KNLA အဝဲသ့ၣ်ထီၣ်ပယီၤတၢ်လီၢ်တၢ်ကျဲန့ၣ် ဖိတဖျၢၣ်ဖျၢၣ် ခံဖျၢၣ်ဖျၢၣ် သၢဖျၢၣ်ဖျၢၣ် လွံၢ်ဖျၢၣ် တလါန့ၣ်န့ၣ် အဖျၢၣ်လၢအဆံးအိၣ်, သနာ်က့န့ၣ် ပထီၣ်ပယီၤအဖိန့ၣ် ပထီၣ်ပယီၤတၢ်ယဲန့ၣ် ပယီၤအသံ, ပပှၤကညီအသံ, ပထံဖိကီၢ်ဖိကမျၢၢ်ဒီးဘၣ်ကွၢ်ဆၢၣ်မဲာ်တၢ်, ဘၣ်ဆၣ်သနာ်က့န့ၣ် လၢပတၢ်ဒုးတၢ်န့ၣ် 70 ဘျဲၣ်အတီၢ်ပူၤအံၤန့ၣ် ပပှၤကလုာ်သ့ၣ်တဖၣ်န့ၣ် အတၢ်ဒိၣ်ထီၣ်ထီထီၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်ဒိၣ်ထီၣ်ထီထီၣ်န့ၣ် အိၣ်ဝဲဒၣ်အပတီၢ်ဆံးအါလဲၣ်. ကြၢးပကွၢ်ဒၣ်က့ၤတၢ်တခါ, ကြၢးပကွၢ်ဒၣ်က့ၤတၢ်တခါ. ဘၣ်မနုၤဃိလၢ ယတဲန့ၣ်န့ၣ် ယမ့ၢ်ပှၤဖိသၣ်တဂၤလီၤ. ယထံၣ် စးန့ၣ်လၢ ယမိၢ်ယပၢ် ယဖံယဖု, ယဖံယဖု ယမိၢ်ယပၢ် လီၤလီၤဒၣ်က့ၤလၢယစိၤန့ၣ် တၢ်ပဆၢတၢ်လဲၤကျဲန့ၣ် လဲၤကီကီခဲခဲဒိၣ်မး. ဘၣ်ဆၣ်သနာ်က့န့ၣ် တၢ်ဒုးတၢ်ယၤန့ၣ် အမဲာ်တတဲာ်နီတခီဘၣ်. တၢ်ဒုးတၢ်ယၤန့ၣ် ပမၤတဲန့ၣ် စးန့ၣ်ဖဲ 2011 တုၤလၢ 2015, 2015 န့ၣ် ပတဲမးတၢ်ဒုးတၢ်ယၤသ့ၣ်တဖၣ်န့ၣ် တအိၣ်လၢၤဘၣ်န့ၣ် ပတဲအီၤသ့လီၤ လၢကီၢ်သူလ့ၤဟီၣ်ကဝီၤန့ၣ်. ဘၣ်မနုၤဃိလၢတအိၣ်လဲၣ်, ခီဖျိသးလၢ ပခိၣ်ပနၢ်သ့ၣ်တဖၣ်န့ၣ် အ sign ဘၣ်ဝဲဒၣ် NCA လၢဟံးဃာ်, ဒ်သိးဒီးကီၢ်ပယီၤပဒိၣ် ဒီးပဝဲဒၣ် KNU ပဒိၣ်န့ၣ် ကမ့ၢ်ဝဲဒၣ်တၢ်တမံၤဃီ ဟ့ၣ်ဒၣ်သးတၢ်ခွဲးတၢ်ယာ်လၢ ပတဲမးနလဲၤနက့ၤဘၣ်ဆၣ်သနာ်က့န့ၣ် တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် လၢထံဖိကီၢ်ဖိကမျၢၢ် တၢ်ကိးဒီးတၢ်သံတၢ်ပှၢ်တအိၣ်ဘၣ်. တမံၤဟီန့ၣ် တမံၤဟီန့ၣ် ဆၢကတီၢ်မုၢ်မဆါတနံၤဟီဒ်န့ၣ် တၢ်အိၣ်သးသ့ၣ်တဖၣ်န့ၣ် တၢ်ဆီတလဲ, ခီဖျိသးလၢတၢ်အိၣ်သးသ့ၣ်တဖၣ်တၢ်ဆီတလဲအဃိသတးဒီး ပဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပလီၤဘျၢတ့ၢ်လံလၢ မၢသၢဘ့ၣ်, ခီဖျိသးလၢပဝဲဒၣ်ကညီဖိဖီၣ်တၢ်စုကဝဲၤသ့ၣ်တဖၣ်န့ၣ် ပလီၤဘျၢလၢမၢသၢဘ့ၣ်အဃိသတးဒီး ပပှၤကလုာ် ပပှၤကညီ ပသုးမုၢ်သံၣ်ဘိ ပခိၣ်ပနၢ်သ့ၣ်တဖၣ်န့ၣ် အဂဲၤလီၤတၢ်ဘၣ်ဆၣ်သနာ်က့န့ၣ် အိၣ်ဝဲတမံၤတၢ်လၢဖီၣ်ထီၣ်ကျိဒီးခးဒုၣ်ဒါလီၤ. ပဖီၣ်ထီၣ်ကျိပခးဒုၣ်ဒါ မ့ၢ်ဘၣ်, ဘၣ်ဆၣ်သနာ်က့န့ၣ် ပတၢ်ကတဲာ်ကတီၤဒၣ်က့ၤ ပထံဖိကီၢ်ဖိကမျၢၢ်မ့ၢ်တအိၣ်ဘၣ်, ပတၢ်ကတဲာ်ကတီၤဒၣ်က့ၤ ပသုးမုၢ်သံၣ်ဘိမ့ၢ်တအိၣ်ဘၣ်န့ၣ်, ပတၢ်ကတဲာ်ကတီၤဒၣ်က့ၤ ပဟီၣ်ကဝီၤတၢ်လီၢ်တၢ်ကျဲမ့ၢ်တအိၣ်ဘၣ်န့ၣ် ခါဆူညါပတၢ်ဒုးဝဲန့ၣ်မ့ၢ်ဒၣ်တၢ်ဒုးကလီကလီလီၤ. အဝဲန့ၣ်ယတဲဒၣ်ဝဲန့ၣ်အဘၣ်အကမၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ကြၢးပဆိကမိၣ်ကြၢးပာ်သူၣ်ပာ်သး, တမ့ၢ်လၢယတဲဆါပှၤနီတဂၤဘၣ်. ခီဖျိသးလၢတၢ်သ့ၣ်တဖၣ်န့ၣ် ပတူၢ်တနံၤခီၣ်တကဲအဃိသတးဒီး ပဘၣ်တဲဖျါထီၣ် ဒ်ပမ့ၢ်ကမျၢၢ်တဂၤအသိး, တမ့ၢ်လၢပဃုထံၣ်ပခိၣ်ပနၢ်တၢ်ကမၣ်ဘၣ်, တမ့ၢ်လၢပဃုထံၣ်ထံဖိကီၢ်ဖိကမျၢၢ်တၢ်ကမၣ်ဘၣ်, တမ့ၢ်လၢပဃုထံၣ်ပသုးမုၢ်သံၣ်ဘိသ့ၣ်တဖၣ်တၢ်ကမူတၢ်ကမၣ်ဘၣ်. မ့မ့ၢ်ယဲဒၣ်န့ၣ် ယတထံၣ်ပှၤနီတဂၤတၢ်ကမၣ်ဘၣ်. ဘၣ်မနုၤဃိလဲၣ်န့ၣ် ပနီၢ်ကစၢ်န့ၣ် ပကဘၣ်ထံၣ်လီၤဒၣ်က့ၤပတၢ်ဂံၢ်စၢ်ဘါစၢ်, ပတဘၣ်ဟးဃုထံၣ်ပှၤဂၤတၢ်ဂံၢ်စၢ်ဘါစၢ်ဘၣ်. တမံၤဟီဒ်န့ၣ် ပမ့ၢ်ပာ်လီၤသးလၢ ပကသူၣ်ထီၣ်ပထံပကီၢ်, ပမ့ၢ်ပာ်လီၤသးလၢပကဒုးသုးမီၤစိရိၤအံၤတုၤလၢ ပထံပကီၢ်န့ၣ်လီၤ. ဒ်ဟီဒုဒီး မူဒါအိၣ်ဒီးတၢ်တခါလၢ နၤယၤကိးဂၤဒဲးန့ၣ် ပကဘၣ်ပာ်ဖှိၣ်ဒၣ်, ဒီးပကဘၣ်မၤသကိးဒၣ်. နၤယၤကိးဂၤဒဲးန့ၣ် ပကဘၣ်ဃုဝဲဒၣ်ပှၤကူၣ်ဘၣ်ကူၣ်သ့, ပှၤကူၣ်ဘၣ်ကူၣ်သ့တဖၣ်န့ၣ် ကနုာ်လီၤမၤစၢၤဝဲဒၣ်ပှၤ, သုတဘၣ်မ့ၢ်ပှၤလၢအမဲာ်ဆှးဘၣ်. အဃိန့ၣ် ပမ့ၢ်အိၣ်မူ ဒ်တခီတုၤတၢ်အိၣ်မူန့ၣ် ပတၢ်ဒုးဝဲန့ၣ်န့ၣ် မ့ၢ်တၢ်ကလီကလီ, ထံဂၤကီၢ်ဂၤတၢ်ဒုးန့ၣ် တဒ်သိးဒီးပဝဲဒၣ် ပကညီသုးသ့ၣ်တဖၣ်တၢ်ဒုးဘၣ်. ထံဂၤကီၢ်ဂၤတၢ်ဒုးန့ၣ် မ့ၢ်တၢ်ဒုးဒ်လဲၣ်. အဝဲသ့ၣ်ကကဒုးတၢ်လီၤန့ၣ် အဝဲသ့ၣ်ကတီၤဃာ်တၢ်အီၣ်တၢ်အီ တၢ်ချံတၢ်သၣ်တၢ်ပီးတၢ်လီ လၢလၢပှဲၤပှဲၤလီၤ. မ့မ့ၢ်ကဒုးတၢ်န့ၣ် မ့ၢ်ယံာ်ဝဲဒၣ်တနံၤန့ၣ် ကတဲာ်ကတီၤဝဲဒၣ် တၢ်အီၣ်တၢ်အီန့ၣ်အနံၣ် 30, အဝဲန့ၣ်ဒုးတၢ်တနံၤလီၤနီၤ ကတဲာ်ကတီၤဝဲဒၣ်တၢ်အီၣ်တၢ်အီန့ၣ်အနံၣ် 30, ကဒုးတၢ်အနံၣ် 10 လီၤန့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီတၢ်ပီးတၢ်လီတၢ်ချံတၢ်သၣ်န့ၣ် အနံၣ် 50 မ့ၢ်ဧါ. အဃိန့ၣ် ပဝဲဒၣ်ပပှၤကညီဟီဒ်န့ၣ် တမ့ၢ်ယဲန့ၣ်ဘၣ်, တမ့ၢ်ယဲန့ၣ်ဘၣ်. အဝဲသ့ၣ် တၢ်ချံတၢ်သၣ်မ့ၢ်အိၣ်ဒီး အဝဲသ့ၣ်က့ၤဒုးတၢ်လီၤ. တၢ်ချံတၢ်သၣ်မ့ၢ်တအိၣ်ဒီး အဝဲသ့ၣ်ပတုာ်တၢ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ချံတၢ်သၣ်အိၣ်အခါဒီး အဝဲသ့ၣ်က့ၤဒုးတၢ်, လၢတၢ်ချံတၢ်သၣ်တအိၣ်တက့ၤဒုးဘၣ်, ဒီးပှၤလၢအဘၣ်ကွၢ်ဆၢၣ်မဲာ်တၢ်မ့ၢ်ဒၣ်ထံဖိကီၢ်ဖိကမျၢၢ်လီၤ. ထီဘိန့ၣ်ယတဲလီၤ ဘၣ်ဃးလၢပတဲမး ပကဲဝဲဒၣ်ပပှၤကညီဖိအံၤန့ၣ် ပှၤလၢအဂဲၤလီၤတၢ်လၢစပွဲခိၣ်, ဒီးပှၤလၢအဂဲၤလီၤလၢတၢ်ဒုးတၢ်ယၤန့ၣ် ဂဲၤလီၤလံမၤလံ ဘၣ်ဆၣ်သနာ်က့န့ၣ် နထံဖိကီၢ်ဖိကမျၢၢ်မ့ၢ်တလဲၤဃုာ်တၢ်ဒီးနၤဘၣ်န့ၣ် နသုးမုၢ်သံၣ်ဘိန့ၣ် အဂံၢ်အဘါတအိၣ်ဘၣ်. တၢ်လၢသုးမုၢ်သံၣ်ဘိဂံၢ်ဘါ ပၢပြးအဂံၢ်ဘါန့ၣ်မ့ၢ်ဒၣ်ထံဖိကီၢ်ဖိကမျၢၢ်လီၤ. ဘၣ်ဆၣ်သနာ်က့န့ၣ် နတၢ်ဒုးအံၤန့ၣ် နဒုးလံ. စးန့ၣ်လၢ ပတဲမး တနံၣ် ဒီးတုၤလၢအနံၣ် 10, တၢ်ဒီးအနံၣ် 10 အတီၢ်ပူၤနတၢ်ဒုးဝဲန့ၣ်န့ၣ် ပတဲမးလၢကတုၤလၢဖီတၢၣ်တထံၣ်ဘၣ်, နဒုးဝံၤနဟဲက့ၤ ပယီၤထီၣ် နကးထီၣ်က့ၤဒုး ပယီၤက့ၤလီၤနဟဲက့ၤ, ပတဲမးပတၢ်ဒုးန့ၣ် လဲၤပာ်သးဖဲန့ၣ်န့ၣ် ပှၤလၢအဘၣ်ဒိန့ၣ်မ့ၢ်ထံဖိကီၢ်ဖိကမျၢၢ်လီၤ. ထံဖိကီၢ်ဖိကမျၢၢ်လီၤ. အဃိသတးဒီးနၤမ့ၢ်ဂ့ၤ ယၤမ့ၢ်ဂ့ၤန့ၣ် ပမူပဒါအိၣ်, ပမူပဒါအိၣ်, တမ့ၢ်တၢ်ဆၢကတီၢ်လၢ ပကဘၣ်တဲဆါလိာ်သးဘၣ်. တမ့ၢ်တၢ်ဆၢကတီၢ်လၢပကဘၣ်ဒုးတွဲၣ်လိာ်သးဘၣ်. တၢ်ဆၢကတီၢ်လၢပကဘၣ်ထိၣ်ဃူထိၣ်ဖိးလိာ်သး, တၢ်ဆၢကတီၢ်လၢပကဘၣ်ဖီၣ်လီၤစုဒီးမၤသကိးတၢ်. ပှၤလၢအမၤတၢ်သ့, ပှၤလၢအမၤတၢ်ဘၣ်, ပကမၤသကိး. ပှၤလၢအမၤတၢ်တသ့ဘၣ်, ပှၤလၢအမၤတၢ်တဘၣ်ဘၣ်, ပှၤလၢအတၢ်တီခိၣ်ရိၣ်မဲတဂ့ၤတဃိဘၣ်န့ၣ်, ပဟးဆှဲးအီၤမ့ၢ်သ့ဒီးပကဟးဆှဲးအီၤ. မ့ၢ်ဧါ. အဃိန့ၣ် ပမိၢ်ပၢ်အိၣ်ဖျဲၣ်ဒီးပှၤအံၤန့ၣ် လၢပဝဲဒၣ်နၤယၤသ့ၣ်တဖၣ်အဖီခိၣ်န့ၣ် ပမူပဒါန့ၣ်အိၣ်ဝဲဒၣ်အါမး. တမ့ၢ်ပမူပဒါလၢပအိၣ်ဖျဲၣ်ဒီး ပကအိၣ်ဝဲဒၣ်ယိယိသးသး ဒီးပကအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, တမ့ၢ်ဒ်န့ၣ်ဘၣ်. တၢ်သးမံတခါန့ၣ် တမ့ၢ်ထဲလၢ နကဘၣ်သးမံထဲလၢနီၢ်ကစၢ်တဂၤဘၣ်. တမံၤန့ၣ် ပနီၢ်ကိးဂၤဒဲးန့ၣ် ပကဘၣ်သးမံ. မ့ၢ် တၢ်လၢကီၢ်သူလ့ၤန့ၣ် အိၣ်ဒၣ်တလ့လီၤ. အိၣ်ဒၣ်တလ့လီၤ. အဃိန့ၣ် ပှၤတဲဝဲဒၣ် စးန့ၣ်လၢပနမၤပဖုနဒါန့ၣ် အသူၣ်ထီၣ်ဝဲဒၣ် ဘၣ်ဃးလၢ KTLA န့ၣ် ပှၤဆိၣ်ပှၤထုပှၤကိးလၢကရၢထီၣ်ဆွ့ၣ် ကရၢလီၤပှီၢ် ကရၢမတၤမတၤ နီၢ်နီၢ်န့ၣ် ဒီပုၢ်ဒီဝဲၢ် တၢ်သ့ၣ်တဖၣ်န့ၣ် ကြၢးပဆိကမိၣ် တၢ်လၢနကသူၣ်ထီၣ်နထံနကီၢ် နကဖံးဆၢကဒါက့ၤကလုာ်ဒူၣ်တဒူၣ် ထံကီၢ်တဘ့ၣ်န့ၣ် နကဘၣ်သ့ၣ်ညါဝဲဒၣ် ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီတၢ်ဘျၢ ဘၣ်မနုၤဃိလၢယတဲတၢ်တခါန့ၣ်လဲၣ်. အဒိန့ၣ် နမ့ၢ်ပာ်သးနကသူၣ်ထီၣ်နထံကီၢ်န့ၣ် အဒိန့ၣ် ယကဟ့ၣ်ဝဲဒၣ်တၢ်အဘူးကတၢၢ်တခါဒ်သိးဒီး ပဖုနဒါမၤဝဲဒၣ်ခဲအံၤ ယတဟးဟ့ၣ်တၢ်ဒိဆိနီတဂၤဘၣ် ယကဟ့ၣ်ဝဲဒၣ်ဘၣ်ဃးလၢဖုနဒါတၢ်ရဲၣ်တၢ်ကျဲၤခဲအံၤ ဖုနဒါအသူၣ်ထီၣ်ဝဲဒၣ် ကီၢ်သူလ့ၤ အသုးမုၢ်ဒိၣ်ခဲအံၤန့ၣ် ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအပဒိၣ် ကီၢ်သူလ့ၤအထံဖိကီၢ်ဖိခဲအံၤန့ၣ် တၢ်န့ၣ်အဝဲဒၣ်န့ၣ် ထုးဘၣ်သးဒီး ကီၢ်ပယီၤပဒိၣ် မ့ၢ်ဧါ. ခံန့ၣ် ပတဲမးအဝဲဒၣ်ဒုးအိၣ်ဒီးဝဲဒၣ် ကီၢ်သူလ့ၤခိၣ်ဂီၤ ဒ်သိးဒီးတၢ်ကပာ်ပနီၣ်တၢ်ဒ်နမ့ၢ်ဝဲဒၣ်ပှၤတကလုာ်အသိး ကသ့ဒၣ်ဝဲအဂီၢ် နဖံးဆၢတၢ် နဒၢးတၢ် နတၢ်ပာ်ပနီၣ်သးမ့ၢ်တအိၣ်ဘၣ် ဒီးနနီၢ်ကစၢ် မ့ၢ်တထုးဖးသးဒီးထံကီၢ်တဘ့ၣ်ဘၣ်န့ၣ် နတၢ်ဒုးဝဲန့ၣ်န့ၣ် အနံၣ် 10 မ့ၢ်ဂ့ၤ အနံၣ် 100 မ့ၢ်ဂ့ၤ အနံၣ် 1000 မ့ၢ်ဂ့ၤန့ၣ် နတၢ်ဒုးဝဲန့ၣ် အမဲာ်တတဲာ်နီတခီဘၣ်. အိၣ်ဝဲဒၣ်ယဲယဲန့ၣ်လီၤ. ထီဘိန့ၣ်အိၣ်ဝဲဒၣ်ယဲယဲန့ၣ်လီၤ. မ့ၢ် လဲၤဝံၤလဲၤဝီၤ လဲၤဝံၤလဲၤဝီၤန့ၣ် လဲၤဒၣ်ယဲယဲန့ၣ်လီၤ. အဃိန့ၣ် တမံၤအံၤန့ၣ် တၢ်လၢကြၢးပဆိကမိၣ်ကြၢးလၢပပာ်သူၣ်ပာ်သးန့ၣ် မ့ၢ်ဒၣ်တၢ်ဒ်အံၤ ပှၤလဲၤဒၣ်လၢညါတဂၤန့ၣ် အတုၤ ဘၣ်ဆၣ်သနာ်က့ နတထီၣ်ဘၣ်လၢဟံၣ်ပူၤဘၣ်. ပှၤလဲၤလၢအခံတဂၤန့ၣ် တတုၤဒံးဘၣ် အထီၣ်ဘၣ်အိၣ် အထီၣ်အိၣ်ဘၣ်လၢဟံၣ်ပူၤ အန့ၣ်ကြၢးပဆိကမိၣ်. တမ့ၢ်လၢယက့ၤတဲဆါက့ၤကရၢမိၢ်ပှၢ်, ယက့ၤတဲဆါက့ၤယသုးမုၢ်သံၣ်ဘိတမ့ၢ်ဘၣ်. အဝဲန့ၣ်န့ၣ် ပဟ့ၣ်လီၤဝဲဒၣ်ပတၢ်ထံၣ် လၢပဒီပုၢ်ဝဲၢ်သ့ၣ်တဖၣ်, ပခိၣ်ပနၢ်သ့ၣ်တဖၣ်, ပသုးမုၢ်သံၣ်ဘိသ့ၣ်တဖၣ် န့ၣ်မ့ၢ်ဒၣ်တၢ်ဒ်လဲၣ်. ပတဲမးစးန့ၣ်လၢ 90, 99, ပတဲမး 88, ဒီးတုၤလီၤဆူက့ၤန့ၣ် ပထံဖိကီၢ်ဖိကမျၢၢ်အသံပှဲၤဂၤလဲၣ်, ပသုးမုၢ်သံၣ်ဘိအသံပှဲၤဂၤလဲၣ်, ပခိၣ်ပနၢ်အသံပှဲၤဂၤလဲၣ်. နက့ၤဃုက့ၤလၢစရီ, နဃုတဘၣ်နီတဂၤဘၣ်. မ့ၢ်မနုၤဃိနဃုတဘၣ်ဝဲလဲၣ်, ခီဖျိသးလၢ ခိၣ်ဂီၤတအိၣ်ဘၣ်. တၢ်လၢခိၣ်ဂီၤန့ၣ် မ့ၢ်ဒၣ်တၢ်လၢအဖီၣ်ဂံၢ်ဖီၣ်ကျၢၤဝဲဒၣ်ထံကီၢ်. အဒိန့ၣ် နဟံၣ်ပူၤတဖျၢၣ်န့ၣ် ပှၤအိၣ်ဝဲဒၣ်ယဲၢ်ဂၤ, ပှၤအိၣ်ဝဲဒၣ်ယဲၢ်ဂၤဒီး ဒ်သိးလၢသဝီသးပှၢ်တဂၤန့ၣ် အတၢ်မၤနီၣ်မၤဃါနၤမ့ၢ်တအိၣ်ဘၣ်န့ၣ် နပှၤယဲၢ်ဂၤဝဲန့ၣ်န့ၣ် အမံၤမ့ၢ်တအိၣ်ဘၣ်လၢပတဲမး ဟံၣ်ခိၣ်စရီပူၤဘၣ်, ဒီးမ့ၢ်တအိၣ်ဘၣ်လၢ အဲၣ်ဒံၣ်ပူၤဘၣ် ခိၣ်ဂီၤပူၤဘၣ်န့ၣ် အဒိန့ၣ်ပှၤတဂၤန့ၣ်သံန့ၣ် သံကဲထီၣ်တၢ်ကလီကလီ. အဒိန့ၣ်ဆါသံယၤ, ဘၣ်တၢ်ဒုးတၢ်ယၤသံယၤ, ဘၣ်တၢ်မၤတရီတပါမၤသံအီၤဧါန့ၣ် ကဲထီၣ်တၢ်ကလီကလီလီၤ. မ့မ့ၢ်လၢထံဂၤကီၢ်ဂၤတမ့ၢ်န့ၣ်ဘၣ်. ထံဂၤကီၢ်ဂၤန့ၣ် အဝဲသ့ၣ်န့ၣ် အပှၤကညီဖိတဂၤ အပှၤထံဖိကီၢ်ဖိကမျၢၢ်တဂၤန့ၣ် အိၣ်ဝဲဒၣ်အမံၤအသၣ် ကၠီသူကၠီဂီၤ ဝဲတၢ်မၤနီၣ်မၤဃါ, အသံန့ၣ်အသံအကျိၤအကျဲဒ်လဲၣ်န့ၣ် အဝဲသ့ၣ်လၢာ်ဒၣ်က့ၤလၢ အမံၤအသၣ်သ့ၣ်တဖၣ်လၢစရီပတီၢ်န့ၣ် အိၣ်ဖျါခဲလၢာ်. မ့မ့ၢ်လၢပဝဲပှၤကညီသ့ၣ်တဖၣ်န့ၣ် တၢ်သ့ၣ်တဖၣ်တအိၣ်ဘၣ်, တအိၣ်ဖျါဘၣ်. ခီဖျိတၢ်သ့ၣ်တဖၣ်န့ၣ် တအိၣ်ဖျါအဃိသတးဒီး ပဝဲဒၣ်ပထံဖိကီၢ်ဖိကမျၢၢ်န့ၣ် အသံဝဲဒၣ်အဂၤပှ့ၤဆံပှ့ၤကလး ပှ့ၤကထိပှ့ၤကလီၤလဲၣ်န့ၣ် ပကလဲၤတီၣ်ဖျါလၢဟီၣ်ခိၣ်ဒီဖျၢၣ်ညါန့ၣ် ပတီၣ်ဖျါတသ့ဘၣ်. တီၣ်ဖျါတသ့ဘၣ်. ဘၣ်မနုၤအဃိတီၣ်ဖျါတသ့ဘၣ်ဒီး ခီဖျိသးလၢပဝဲဒၣ်နၤယၤသ့ၣ်တဖၣ်န့ၣ် ပတၢ်မၤနီၣ်မၤဃါတအိၣ်ဘၣ်. ပတၢ်မၤနီၣ်မၤဃါတအိၣ်ဘၣ်. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ် ခီဖျိသးလၢဆံးလီၤစၢၤလၢတၢ်ကူၣ်ဘၣ်ကူၣ်သ့, ဆံးလီၤစၢၤလၢတၢ်မၤနီၣ်မၤဃါတအိၣ်အဃိသတးဒီး ပဝဲဒၣ်ပပှၤကလုာ်သ့ၣ်တဖၣ်န့ၣ် အသံသံကလီလီၤ. မ့ၢ်ဧါ. ပသုးမုၢ်သံၣ်ဘိသ့ၣ်တဖၣ်န့ၣ် အသံသံကလီလီၤ. ပခိၣ်ပနၢ်သ့ၣ်တဖၣ်န့ၣ် အသံသံသံကလီလီၤ. ဘၣ်ဆၣ်သနာ်က့န့ၣ် တမံၤအီၤဒ်န့ၣ် ဒ်သိးဒီး နၤယၤ ပမံၤပသၣ် ပလုၢ်ပပှ့ၤကအိၣ်ဒၣ်ဝဲအဂီၢ်န့ၣ် ပတၢ်သံကအိၣ်ဒၣ်လၢအပှဲၤအဂီၢ်န့ၣ် တၢ်လၢခိဝီၤန့ၣ်မ့ၢ်တၢ်လၢအကါဒိၣ်, အဝဲန့ၣ် မ့ၢ်တမ့ၢ်န့ၣ် ပကြၢးပဆိကမိၣ်ပသူၣ်ပသး, အဝဲန့ၣ် ဒီပုၢ်ဒီဝဲၢ် ခိၣ်နၢ်သရၣ်သမါကိးနီၢ်ဂၤဒဲး, တနီၤက့န့ၣ် နီၢ်နီၢ်န့ၣ် ယတအဲၣ်ဒိးတဲဒၣ်ဒ်အံၤဘၣ်, ဘၣ်ဆၣ်သနာ်က့ဒီး ယနာ်လၢယတၢ်အိၣ်မူအပူၤန့ၣ် ယနၢ်ဟူဘၣ် Karen Radio တၢ်ကစီၣ်တခါအံၤအဆိကတၢၢ်, အဝဲန့ၣ်လၢ ပတဲမးလၢလါတလါအံၤန့ၣ် လၢ 6 လါ 2026 14 သီအံၤန့ၣ် ယနၢ်ဟူဘၣ်တၢ်ကစီၣ်တခါအံၤဒီး ဘၣ်သူၣ်ဘၣ်သး လၢအဝဲဒၣ်တၢ်တဲဖီခိၣ်ဒီး ယဟဲလီၤဝဲဒၣ် live သ့ၣ်တဖၣ်လၢဒီပုၢ်ဒီဝဲၢ်အမဲာ်ညါ, သနာ်က့န့ၣ် ယကဒုးကနၣ်ကတုၤဒၣ်က့ၤသုသ့နီၤ. မူဒါအိၣ်ဝဲဒၣ်လၢကညီ Radio Karen လၢကီၢ်သူလ့ၤဟီၣ်ကဝီၤပူၤ ဒ်သိးတၢ်မၤလိမၤလီၤ တၢ်မၤစှၤမၤပယွဲဒီး တရူးကလုာ်အတၢ်ဒိၣ်စိသုတဟဲနုာ်လီၤအိၣ်တဂ့ၤအဂီၢ်န့ၣ် မူဒါအိၣ်ဝဲလၢကညီဖိခဲလၢာ်ကဟံးသကိးမူဒါ တြီဆၢမၤလီၤမၢ်သကိးတၢ်အၢတၢ်သီသ့ၣ်တဖၣ်အံၤ တဲာ်တဲာ်ဖျုးဖျုးအဂ့ၢ်န့ၣ် ကညီပိာ်မုၣ်ကရၢ KWO ထုးထီၣ်လံာ်စီၣ်တခူဝဲဖဲတနံၤအံၤ ကီၢ်သူလ့ၤမုၢ်နံၤဆၢက့ၤအံၤအပူၤန့ၣ်လီၤ. ကီၢ်သူလ့ၤမုၢ်နံၤလၢကီၢ်ခိၣ်စီၤဘးအူကၠံဃုာ်ဒီး ကညီတၢ်ပၢၢ်ဆၢခိၣ်နၢ်တဖၣ် ဘၣ်ရၤလီၤတ့ၢ်ဝဲဖဲအပူၤကွံာ် 1949 နံၣ် လါယူၤ 14 သီအံၤန့ၣ် တနံၤအံၤပှဲၤထီၣ်ဝဲဒၣ် 77 ဂီၤတဝီလံန့ၣ်လီၤ. လၢကီၢ်သူလ့ၤမုၢ်နံၤဆၢက့ၤပှဲၤထီၣ်ဝဲ 77 ဂီၤတဝီအံၤအဖီခိၣ်န့ၣ် လီၢ်ခၢၣ်သးကညီပိာ်မုၣ်ကရၢ KWO ထုးထီၣ်ဝဲလံာ်တၢ်ဆၢဂ့ၤဆၢဝါတဘ့ၣ်ဆူကညီဖိခဲလၢာ်အဂီၢ်အံၤန့ၣ်လီၤ. ဒ် KWO အလံာ်တၢ်ပာ်ဖျါအပူၤအသိးန့ၣ် မ့ၢ်ကီၢ်သူလ့ၤမ့ၢ်ဝဲမံၤလုၢ်ဒိၣ်ပှ့ၤဒိၣ်လၢ မိၢ်ပၢ်ဖံဖုဟ့ၣ်န့ၢ်သါပှၤအိၣ်ဝဲဒၣ်ဒီးအခီပညီ တၢ်မုၢ်လၢ်ကွၢ်စိလၢကီၢ်အံၤကပူၤဖျဲးဝဲဒီးတၢ်အၢတၢ်သီ တၢ်သံၣ်သူမီၤကျၢ်အသိး အလီၢ်အိၣ်သပှၢ်ကတၢၢ်လၢ ပကဘၣ်သူၣ်ထီၣ်က့ၤဝဲဒၣ်ကီၢ်သူလ့ၤလၢအပှဲၤဝဲဒီးတၢ်တီတၢ်လိၤ တၢ်စီတၢ်ဆှံ ပူၤဖျဲးဒီးတၢ်အၢတၢ်သီသ့ၣ်တဖၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိးကီၢ်သူလ့ၤအံၤ မ့ၢ်ဝဲမံၤတဖျၢၣ်လၢအဘၣ်ဃးဝဲဒၣ်ဒီးဟီၣ်ခိၣ်ကပံာ် တၢ်အိၣ်တၢ်ဆိးလီၢ်ကျဲတကးဒံးဘၣ် ဒ်ပမ့ၢ်ကညီတကလုာ်အသိး ပအိၣ်ဒီးတၢ်စံၣ်ညီၣ်ပၢလီၤသးဒၣ်ပဝဲဒီး ကီၢ်ရ့ၣ်သုးက့နွံဘ့ၣ်လၢကညီဖိအိၣ်ဆိးဝဲဒၣ်အံၤန့ၣ် မ့ၢ်ဝဲကညီဖိအဟီၣ်ခိၣ်တၢ်လီၢ်တၢ်ကျဲတၢ်န့ၢ်သါအဂ့ၢ်န့ၣ် KWO စံးစ့ၢ်ကီးဝဲဒၣ်န့ၣ်လီၤ. တကးဒံးဘၣ် ကီၢ်သူလ့ၤဟီၣ်ကဝီၤအံၤ မ့ၢ်လီၤ တၢ်လၢ KWO န့ၣ် တဲဝဲဒၣ်ပိာ်မုၣ်ကရၢနီၤ ပိာ်မုၣ်ကရၢဒီးခၢၣ်သးပာ်ဖျါထီၣ်ဒၣ်ဝဲဒၣ် ပဝဲဒၣ်န့ၣ် ပအဲၣ်ဒိးတၢ်ဒ်အံၤ ပအဲၣ်ဒိးလၢပခိၣ်ပနၢ်သ့ၣ်တဖၣ်န့ၣ် အတၢ်ဂဲၤလိာ်သးန့ၣ် 60 70 အံၤန့ၣ် ကညီပိာ်မုၣ်ကရၢမ့ၢ်ဂ့ၤ သးစၢ်ကရၢမ့ၢ်ဂ့ၤ ပတဲမး ကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ ဝံၤဒီး ပတဲမး ကရၢသ့ၣ်တဖၣ်လၢအဂၤသ့ၣ်တဖၣ်န့ၣ် ပာ်ဖှိၣ်ဒၣ်က့ၤသး ဒ်သိးဒီးအဝဲဒၣ်တၢ်တဲအံၤ ဒ် KWO ပိာ်မုၣ်ကရၢခိၣ်အတၢ်တဲအသိး ကြၢးပသ့ၣ်ညါ ကြၢးပပာ်သူၣ်ပာ်သး လၢတၢ်အါမံၤအါမံၤ ပမ့ၢ်တပာ်ဖျါဘၣ် နီၢ်နီၢ်န့ၣ် တၢ်ဂ့ၢ်တခါန့ၣ် အဟါမၢ်လံ ဒီပုၢ်ဒီဝဲၢ်သ့ၣ်နီၤ အဟါမၢ်လံ. စးန့ၣ်လၢပတဲမး ပဖုနုာ်ဒါအသူၣ်အဒါက့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်မးဒီး အထုးဖးသးကီၢ်ပဒိၣ်မးဒီး အခဲန့ၣ်ကီၢ်သူလ့ၤန့ၣ် အက့ၤအိၣ်ဖျါဒၣ်က့ၤ သုတသးခုယၤ ယသးခု ခီဖျိလၢကီၢ်သူလ့ၤဟဲက့ၤအိၣ်ဖျါဒၣ်က့ၤအဃိ မ့ၢ်ဧါ ကီၢ်အံၤန့ၣ် မ့ၢ်ဝဲဒၣ်ပကီၢ်လီၤ. အဃိန့ၣ် နၤယၤကိးဂၤဒဲးန့ၣ် ကြၢးပပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤ ပမ့ၢ်တကြၢး ပမ့ၢ်တပာ်သူၣ်ပာ်သးအဃိသတးဒီး တၢ်ကဆီၣ်န့ၢ်ဝဲန့ၣ် အိၣ်ဝဲဒၣ်လၢကျဲကပၤကပၤလီၤ. အဃိဒီးတနံၤအံၤဒ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်တခါလၢပနၢ်ဟူအါဒၣ်က့ၤလၢ ပတဲမး KRCS တၢ်ပာ်ဖျါဒၣ်က့ၤလၢပိာ်မုၣ်ကရၢခိၣ်တဂၤ အတၢ်စံးတၢ်ကတိၤအဖီခိၣ်အဃိသတးဒီး ကဲထီၣ်တၢ်သူၣ်ခုသးခု တၢ်သူၣ်မံသးမံဖးဒိၣ်. အဃိန့ၣ် နၤယၤကိးဂၤဒဲးန့ၣ် ကြၢးပပာ်သူၣ်ပာ်သးလၢ ပကီၢ်သူအံၤ ပကီၢ်သူလ့ၤန့ၣ် ကမ့ၢ်ဝဲဒၣ်ကီၢ်တဘ့ၣ်လၢလၢပှဲၤဝဲဒၣ်ဒီး ပတဲမးတၢ်ဆိၣ်ဂ့ၤဆိၣ်ဝါ လၢပှဲၤဒီးတၢ်တီတၢ်လိၤ, သနာ်က့ဒီးပကဘၣ်က့ၤဘှီဂ့ၤက့ၤဘှီဘၣ်ဒၣ်က့ၤပကီၢ်အံၤန့ၣ် အိၣ်ဝဲဒၣ်အါမး, အိၣ်ဝဲဒၣ်အါမး ခီဖျိသးလၢပကီၢ်ပူၤန့ၣ် အိၣ်ဝဲဒၣ်ဒီးမုၢ်သၢဘ့ၣ်လၢ အဆဲးဃာ် ပခိၣ်ပနၢ်သ့ၣ်တဖၣ် အစုဃိသတးဒီး မုၢ်သၢဘ့ၣ်န့ၣ် မ့ၢ်ထူၣ်ဖျဲးလၢပစုလိၤမးဒီး ပကန့ၢ်က့ၤပကီၢ်လီၤန့ၣ် အဝဲန့ၣ်ယအဲၣ်ဒိးတဲဒ်န့ၣ်နီၤ. အဝဲန့ၣ် ဒီးလၢတဂီၤညါအံၤန့ၣ် ယစံးဘျုးဘၣ်က့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ လၢယဟဲတဲဝဲဒၣ်ဘၣ်ဃးလၢတၢ်ဂ့ၢ်တခါအံၤ ဒီးပှၤလၢအဟဲကွၢ်ယၤသ့ၣ်တဖၣ်နီၤ, သနာ်က့ဒီး ယတၢ်စံးတၢ်ကတိၤ မ့ၢ်တကမၣ် မ့ၢ်ကမၣ်အဃိသတးဒီး ဝံသးစူၤ ကွၢ်ကပၤယတၢ်ဂံၢ်စၢ်ဘါစၢ်, အဃိသတးဒီးပကဆိကမိၣ်သကိး ပကီၢ်သူလ့ၤ, ကီၢ်သူလ့ၤန့ၣ် ပှၤတသ့ၣ်ညါဘၣ်, ပှၤတနီၤဒုးသ့ၣ်ညါမး, ပှၤတနီၤဒုးတသ့ၣ်ညါဘၣ်. ပှၤအိၣ်ဖဲဘၣ်အံၤ လၢယခိၣ်ယဃၢၤ ယတံၤဖိသကိးဖိသ့ၣ်တဖၣ်န့ၣ် တဲဝဲဒၣ်လၢပှၤတဲလီၤတၢ်ကစီၣ်ဘၣ်ဃးလၢကီၢ်သူလ့ၤ ကီၢ်သူလ့ၤန့ၣ် လၢပှၤကညီန့ၣ်အိၣ်ဒီးကီၢ်သူလ့ၤမတၤန့ၣ် ပတသ့ၣ်ညါဘၣ်. ပသ့ၣ်ညါဒၣ်လၢပအိၣ်ကၢန့ၣ်ပအိၣ်ဖျဲၣ်န့ၣ် ပသ့ၣ်ညါလၢကီၢ်ပယီၤလီၤ. အဃိသတးဒီး ဒ်ပမ့ၢ်ပှၤကညီဖိတဂၤအသိး ပကဘၣ်ဃုဂ့ၤသ့ၣ်ညါက့ၤ ပထူပထံး ပတၢ်ဟဲလီၤစိၤလီၤသွဲၣ် ဒီးပတၢ်လီၢ်တၢ်ကျဲန့ၣ် အဝဲန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်ဒ်န့ၣ်တခါ နကဲထီၣ်ပှၤကညီဖိ နမ့ၢ်တဃုကသ့ၣ်ညါက့ၤ နတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်န့ၣ် နကဲထီၣ်ပှၤကညီဖိန့ၣ်မ့ၢ်ဒၣ်တၢ်ကလီကလီ မ့ၢ်ဧါ. အဃိန့ၣ် ဒုးကဲထီၣ်တၢ်ကလီကလီတဂ့ၤအသိးအဃိသတးဒီး နၤယၤကိးဂၤဒဲးန့ၣ် ကြၢးပပာ်သူၣ်ပာ်သး ဒီးကီၢ်အံၤန့ၣ် ဘၣ်မနုၤဃိလၢဘၣ်တၢ်ကိးလၢကီၢ်သူလ့ၤလဲၣ်. ကီၢ်အံၤန့ၣ် လၢပှၤကညီဟဲလီၤတုၤဝဲဒၣ်အဆိကတၢၢ်န့ၣ် ကိးဝဲဒၣ်လၢကီၢ်လါလီၤ. ကီၢ်လါလီၤ. လၢခံမးဘၣ်တၢ်ဆီတလဲဒါက့ၤအီၤလၢကီၢ်သူလ့ၤလီၤ. အဃိန့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် ပှၤလၢဆီတလဲဒါက့ၤကီၢ်တဘ့ၣ်အမံၤန့ၣ် ကမ့ၢ်ဝဲဒၣ်ဖုဘိၣ်မၠးလီၤမ့ၢ်ဧါ. လၢကိးဒါက့ၤဝဲဒၣ်လၢကီၢ်သူလ့ၤန့ၣ် အဃိန့ၣ် ကြၢးပဆိကမိၣ် ကြၢးပာ်သူၣ်ပာ်သး ပခိၣ်ပနၢ်လၢညါအတၢ်ဖံးတၢ်မၤ ဒီးပခိၣ်ပနၢ်ခဲအံၤအတၢ်ဖံးတၢ်မၤ တၢ်လဲၤတၢ်က့ၤအတၢ်အိၣ်တၢ်ဆိးတၢ်မၤသ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ်နီၤ. အဃိန့ၣ် ဒ်အပကတုၤလၢဖီတၢၢ်အဂီၢ်န့ၣ် အိၣ်ဝဲတမံၤထဲလၢပစုမုၢ်ယံာ်အဘိတဟူဘၣ် ဘၣ်ဆၣ်သနာ်က့န့ၣ် ဘၣ်က့ၤပာ်ဃုာ်က့ၤ ပကဘၣ်က့ၤပာ်ဃုာ်က့ၤမၤဒီး ပကတုၤလၢဖီတၢၢ်လီၤ. ပကတုၤလၢဖီတၢၢ်လီၤ. ပမ့ၢ်အိၣ်မူဒၣ်ထဲလၢပဃိာ်တလိာ်ပဒဲတဒုအဃိသတးဒီး ပကတုၤလၢဖီတၢၢ်န့ၣ်အလီၢ်တအိၣ်ဘၣ်. အဃိန့ၣ် ယတၢ်ကတိၤလၢခံတကတုာ်တဖျၢၣ်ဒ်န့ၣ် အဲၣ်ဒိးတဲဒ်အံၤလီၤ. ပဝဲဒၣ်လၢအိၣ်လၢဟီၣ်ခိၣ်ဒီတဖျၢၣ်ညါ ပတၢ်အံသးဖိသ့ၣ်တဖၣ် လၢကီၢ်လါအပူၤ ဒီးလၢထံဂၤကီၢ်ဂၤအပူၤ လၢအမ့ၢ်ဝဲဒၣ်ကချ့ၣ် ကယၤ ကယံာ် ခ့မိၢ် ဗမာ ရခိုင် စါသ့ၣ်တဖၣ်န့ၣ် ပအဲၣ်ဒိးတဲဒၣ်ဒီးသုဒ်အံၤလီၤ. ပမ့ၢ်သးလီက့ၤ ပထံပကီၢ်, ပမ့ၢ်သးလီက့ၤ ပနီၢ်ကစၢ်တၢ်ပၢလီၤသး ကန့ၢ်ကသ့ဒၣ်ဝဲအဂီၢ်န့ၣ် တၢ်ခဲလၢာ်န့ၣ် လိၣ်ဒၣ်တၢ်နၢ်ပၢၢ်လိာ်သး, တၢ်ခဲလၢာ်န့ၣ် လိၣ်ဒၣ်ပတၢ်ဃူတၢ်ဖိး, တၢ်ခဲလၢာ်န့ၣ် ပကဘၣ်မၤသကိးတၢ်လၢ တၢ်သးတဖျၢၣ်ဃီအဖီခိၣ် တၢ်သးတဖျၢၣ်ဃီအဖီခိၣ်, ဒီးပဟဲအိၣ်ဝဲဒၣ်လၢထံဒိၣ်ကီၢ်လဲၢ် ဒ်သိးဒီးထံဒိၣ်ကီၢ်လဲၢ်အဝဲသ့ၣ်အတၢ်ဂဲၤလီၤ အမဲရကၤန့ၣ် စတ့ဝဲဒၣ်ဘ့ၣ် 50, စတ့အဘ့ၣ် 50 န့ၣ် စတ့တဘ့ၣ်တဘ့ၣ်န့ၣ် အိၣ်ဒၣ်အပဒိၣ်ဒၣ်ဝဲ, စတ့တဘ့ၣ်န့ၣ် အိၣ်ဒၣ်အသုးဒၣ်ဝဲ, စတ့တဘ့ၣ်န့ၣ် အိၣ်ဒၣ်တၢ်ကရၢကရိဒၣ်ဝဲလီၤ. ဘၣ်ဆၣ်သနာ်က့ဒီး ပှၤလၢအဖီၣ်ကွံာ်ဝဲဒၣ်န့ၣ် ပတမၤပဒိၣ်တဖုအံၤ လၢအမ့ၢ်ဝဲဒၣ် ပတမၤဖုထြၢမ့ၢ်ဂ့ၤ ဖုထြၢအပဒိၣ်မ့ၢ်ဂ့ၤန့ၣ် အဖီၣ်ကွံာ်ဝဲဒၣ် ဘၣ်ဃးလၢစတ့အဘ့ၣ် 50 န့ၣ် အဃိန့ၣ် အဝဲသ့ၣ်သူၣ်ထီၣ်ဝဲဒၣ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအဃိသတးဒီး န့ၢ်ပၢဝဲဝဲ စတ့အဘ့ၣ် 50 အတၢ်လဲၤကျဲ အတၢ်လဲၤတရံးသး တၢ်ကီတၢ်ခဲသိးနီတမံၤဘၣ်. အဃိသတးဒီးကီၢ်လါန့ၣ် မ့ၢ်ဒၣ်ကီၢ်ဖိတဘ့ၣ် ကီၢ်အံၤအံၤဖိတဘ့ၣ်လီၤ. ကလုာ်ဒူၣ်ဖိဖီၣ်တၢ်စုကဝဲၤသ့ၣ်တဖၣ်န့ၣ် အဖုအိၣ်အါမး. ဘၣ်ဆၣ်သနာ်က့န့ၣ် နၤန့ၣ်အဲၣ်ဒိးနထံနကီၢ်နၤန့ၣ်က့ၤဒုး, ယၤယအဲၣ်ဒိးယထံယကီၢ်ယၤယက့ၤဒုးအဃိသတးဒီး နၤန့ၣ်မ့ၢ်ဒုးဒၣ်နဲ ယၤယမ့ၢ်ဒုးဒၣ်နဲန့ၣ် ဒ်ဒီး ပှၤသးပှၢ်တဲဝဲဒၣ် ပဃိတလိာ်ပဒဲတဒုန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒ်န့ၣ်. ပယီၤဟဲမၤတၢ်မုာ်တၢ်ခုၣ်ဒီးယၤ ပယီၤက့ၤခးဒၣ်က့ၤလၢနၤ, ပယီၤက့ၤမၤတၢ်မုာ်တၢ်ခုၣ်ဒီးနၤ ပယီၤက့ၤခးဒၣ်က့ၤလၢယၤ. အဃိန့ၣ် ပယီၤန့ၣ်အဲၣ်ဒိးအီၣ်ဝဲဒ်န့ၣ် ဘၣ်ဆၣ်သနာ်က့န့ၣ် ပယီၤန့ၣ် ပယီၤလီၤ. ဒုၣ်ဒါန့ၣ်ဒုၣ်ဒါလီၤန့ၣ် ယအဲၣ်ဒိးတဲသုဒ်န့ၣ်. အဃိသတးဒီး ပမ့ၢ်ပာ်လီၤသးလၢပကအိၣ် ဘၣ်က့ၤဒီးပထံပကီၢ်, ပမ့ၢ်ပာ်သးလၢပကအိၣ်လၢတၢ်သးတဖျၢၣ်ဃီအပူၤ ပကအိၣ်ဘၣ်ဃူဃူဖိးဖိး, ဒီးပကအိၣ်ဘၣ်လၢတၢ်သဘျ့အဖီခိၣ်န့ၣ် တၢ်တၢၢ်အံၤန့ၣ် ပကဘၣ်တၢၢ်အီၤယဲလဲၣ်န့ၣ် နီၣ်ဂံၢ်တၢန့ၣ်မ့ၢ်ဒၣ်လၢ ပတၢ်ဃူတၢ်ဖိးန့ၣ်မ့ၢ်တၢ်အကါဒိၣ်ကတၢၢ်လီၤန့ၣ် ယအဲၣ်ဒိးတဲဒ်န့ၣ်တခါ. အဃိသတးဒီးလၢတၢ်ဖ့ၣ်ဆၢအပူၤန့ၣ် တမ့ၢ်ထဲလၢပှၤဖီၣ်ဒီးတၢ်စုကဝဲၤဒီးအမၤတၢ်ဖ့ၣ်ဆၢသ့တမ့ၢ်စ့ၢ်ကီးဘၣ်. ပှၤလၢ ပဒီပုၢ်ဒီဝဲၢ်ပဖိပလံၤ ပထံဖိကီၢ်ဖိသ့ၣ်တဖၣ်လၢအဖျိထီၣ်ကၠိသ့ၣ်တဖၣ် ဒ်ဒီးဖျိ engineer မ့ၢ်ဂ့ၤ, ဖျိလၢသုးတၢ်မၤလိမ့ၢ်ဂ့ၤ, ဖျိလၢပှၤနီၣ်ကဘီယူၤမ့ၢ်ဂ့ၤ, ပှၤနီၣ်သိလ့ၣ်မ့ၢ်ဂ့ၤ, ပှၤတဆီဘၣ်တဆီမ့ၢ်ဂ့ၤန့ၣ် ပသူၣ်အိၣ်သးအိၣ်ပကွဲမုာ်ဘၣ်သု, တကမၤတကိးဒၣ်က့ၤတၢ်ဒီးသုပှၤကီၢ်သူလ့ၤခိၣ်နၢ်သ့ၣ်တဖၣ်, အဝဲန့ၣ်ပကွဲမုာ်ဘၣ်ကဒါက့ၤသု, သုတမ့ၢ်ပှၤလၢ အဆီၣ်ဃာ်လီၤသး, ဆီၣ်ဃာ်လီၤအသးလၢ တၢ်ဖ့ၣ်ဆၢအဖီလာ်တဂ့ၤ. မ့မ့ၢ်တခီန့ၣ် သုကပာ်ထီၣ်ထီဒီးသုသးလၢသုအိၣ်ဒီးသုပှၤကလုာ်, သုကပာ်ထီၣ်ထီသုသးလၢသုအိၣ်ဒီးသုခိၣ်သုနၢ်, သုကပာ်ထီၣ်ထီဒီးသုသးလၢသုမ့ၢ်ဝဲဒၣ်ပှၤတကလုာ်လၢ ဒ်သိးဒီးဟီၣ်ခိၣ်ဒီဖျၢၣ်ကသ့ၣ်ညါလီၤဝဲအဂီၢ်, အဝဲန့ၣ်လိၣ်ဘၣ်တၢ်တခါန့ၣ်. အဃိန့ၣ် သးပ့ၤနီၣ်သုတၢ်ဝံတၢ်ယၢ်လၢသုလီၢ်ခံတဂ့ၤ. သ့ၣ်နီၣ်ထီၣ်ဒၣ်က့ၤသုတၢ်ဝံတၢ်ယၢ် သုတၢ်ကီတၢ်ခဲ တၢ်နးတၢ်ဖှီၣ်လၢမိၢ်ပၢ်ဖံဖုသ့ၣ်တဖၣ်ဘၣ်တူၢ်ဘၣ်ခီၣ်ဘၣ်. အဃိန့ၣ် ပကွဲမုာ်ဘၣ်ပဖိပလံၤ, ပကွဲမုာ်ဘၣ်ပတံၤပသကိး, ပကွဲမုာ်ဘၣ်ပဒီပုၢ်ဒီဝဲၢ်သ့ၣ်တဖၣ်လၢ အဖျိထီၣ်ဝဲဒၣ် ကၠိဒိၣ်ကၠိသွါသ့ၣ်တဖၣ်, ဒ်သိးဒီးယကဟ့ၣ်ဝဲဒၣ်တၢ်ဒိပှၤခံဂၤလီၤ. ပှၤတၢတဂၤန့ၣ် ဖုကီၢ်ခိၣ်ဘၣ်အိၣ်ယံၤ, အဝဲဒၣ်ဟးမၤလိလၢထံဂၤကီၢ်ဂၤဖျိထီၣ်ဝံၤဒီး အဝဲဒၣ်က့ၤလီၤမၤတၢ်က့ၤတၢ်လၢကီၢ်သူလ့ၤ, တုၤလၢဖုဘၣ်အိၣ်ယံၤသံဝဲလၢခံန့ၣ် အခဲခဲန့ၣ် ပထံၣ်ဘၣ်ဒၣ်က့ၤလၢပဖုနဒါဘိၣ်မၠး အဝဲဒၣ်သူၣ်ထီၣ်ဒၣ်က့ၤကီၢ်သူလ့ၤ, အဝဲန့ၣ်မ့ၢ်ဒၣ်ပှၤခံဂၤလၢအဝဲဒၣ်ဖျိထီၣ်ဘၣ် ထံဂၤကီၢ်ဂၤအဃိသတးဒီး အဝဲသ့ၣ် သူၣ်အိၣ်သးအိၣ်က့ၤအပှၤကလုာ်နီၢ်နီၢ်အဃိသတး အက့ၤမၤဒၣ်က့ၤတၢ်လၢကီၢ်သူလ့ၤ, ဒ်သိးဒီးအပှၤကလုာ်သုတဘၣ် တၢ်ဆီၣ်တံၢ်မၤနၢၤ တၢ်ဒုးဒွဲၣ်စံးအၢတဂ့ၤ ကအိၣ်ဘၣ်ဒ်ကလုာ်တကလုာ်အသိး, ကဆၢထၢၣ်ဘၣ်ဒ်ကလုာ်တကလုာ်အသိးအဃိသတးဒီး အဝဲသ့ၣ်န့ၣ်အတၢ်ဂဲၤလီၤန့ၣ် တဃၣ်လီၤဒၣ်က့ၤသးဆီလၢခံဘၣ်, ကွၢ်ဆူမဲာ်ညါဒီးလဲၤသကိးဒီးအပှၤကလုာ်ထံဖိကီၢ်ဖိကမျၢၢ်လီၤန့ၣ် အဝဲယအဲၣ်ဒိးတဲဒ်န့ၣ်. အဃိန့ၣ် လၢတဂီၤဒီးနၣ်ရံၣ်န့ၣ် ဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးလီၤ. မ်ယွၤဆိၣ်ဂ့ၤက့ၤသု, မ်ယွၤအုၣ်က့ၤခီၣ်က့ၤက့ၤသု, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ.